တၢ်ဒိပှဲၤလၢဆ့ၣ်နီၤ စံၣ်ညီၣ်ကွီၢ်လၢအတီ ပှၤတဆၢကတီၢ်လၢအဘၣ် ဒီးကမူလၢတၢ်အိၣ်ဖျဲၣ်လၢဒုဒု ကဟ့ၣ်ဒုးလၢယီၢ်လီၤ. တၢ်မၤအါထီၣ်တၢ်အိၣ်ဖှိၣ်ကျိၣ်စ့အကျိၤအကျဲ အရ့ဒိၣ်န့ၢ်ဒံး တၢ်မၤအါထီၣ်တၢ်အိၣ်ဖှိၣ်တၢ်မၤလိအကျိၤအကျဲတက့ၢ်လီၤ. န့ၣ်ယဆၢန့ၢ်ယဲလီၤ. ဘၣ်မနုၤဃိလဲၣ်, တၢ်မၤအါထီၣ်တၢ်အိၣ်ဖှိၣ်အကျိၤအကျဲအရ့ဒိၣ်မနုၤဃိလဲၣ်, လၢတၢ်အိၣ်ဖှိၣ်အပူၤန့ၣ် တၢ်လၢဘူၣ်လၢစ့ၤအိၣ်ဝဲဒၣ်ဒီဒူၣ်ဘၣ်မ့ၢ်ကွၢ်လၢအပူၤန့ၣ် အဘူးကတၢၢ်တနၤညါအံၤမ့ၢ်ဧါ, မၤ Christmas ဒီး လိၣ်ဘၣ်ကျိၣ်စ့မ့ၢ်ဧါ, လိၣ်ဘၣ်ကျိၣ်စ့လၢပကပှ့ၤမ့ၢ်လဲၣ်, တၢ်အီၣ်တၢ်အီအကလုာ်ကလုာ်မ့ၢ်ဧါ, ပကပှ့ၤဝဲဒၣ် ဘၣ်ဒိ တၢ်အီၣ်လၢမ့ၢ်တလဲၤညၣ်ဂ့ၤ ထီးညၣ်ဂ့ၤ, ဘျီဒုး အိၣ်ဒ်မတၤလဲၣ်, နကွၢ်ပမဲာ်ညါသ့ၣ်တဖၣ်အံၤ ကျိၣ်စ့ တၢ်ပီးတၢ်လီလဲၤလဲၤလီၤ. မ့တမ့ၢ်လၢကျိၣ်စ့ဘၣ်န့ၣ် တၢ်တဖၣ်အံၤလၢပမဲာ်ညါန့ၣ် တအိၣ်တသ့ဘၣ်, ပမၤ Christmas ဒီး အဝဲတကဲ ကဲဖိနီတမံၤဘၣ်. ပမၤ Christmas ဒီး နကွၢ်ပှၤဖးသ့ၣ် ပကထံၣ်ဧါ, ကျိၣ်စ့မ့ၢ်တအိၣ်ဧါ, တၢ်ဖးသ့ၣ်မ့ၢ်တအိၣ်ဧါ, တၢ်အီၣ်တၢ်အီမ့ၢ်တအိၣ်ဧါ ပကထံၣ်ဧါမ့ၢ်ဧါ. လၢတၢ်ချံယၤ snow လီၤညါအံၤ အိၣ်ယၤလၢဟံၣ်ထံသးဃဲကတဲ အိၣ်လၢဟံၣ်သးလဲၤလဲၤလၢ Christmas သ့ၣ် တအီၣ်ဘၣ်တၢ်တမံၤဘၣ်မ့ၢ်ဧါ. အဃိန့ၣ် ယထီဒါယုၢ်ဒုလီၤ. ယထီဒါဝဲလၢယဆၢနုာ် ယတၢ်က့ ယဆၢနုာ်လီၤ. အဃိန့ၣ် ခီဖျိကျိၣ်စ့ အရ့ဒိၣ်န့ၢ်ဒံး တၢ်မၤလိ တၢ်မၤလိအဃိန့ၣ် ယဆၢနုာ်လီၤ. တၢ်ကမၣ်လံလီၤ တၢ်က့ ခီဖျိကျိၣ်စ့အရ့ဒိၣ် ရ့ဒိၣ်အဃိန့ၣ် ကျိၣ်စ့အရ့ဒိၣ်လၢပတၢ်အိၣ်ဖှိၣ်အဂီၢ်, လၢပတၢ်ဖံးသကိးမၤသကိးအဂီၢ်, ကျိၣ်စ့အရ့ဒိၣ်လၢ ကဲသိးပလၢတၢ်အိၣ်ဖှိၣ်ပူၤ Sunday school ပဟဲထီၣ် Sunday school တၢ်မၤလိသ့ၣ်, ပှၤနီၣ်ကါမ့ၢ်ဧါ, နကဘိၣ်လၢကါသိသ့ၣ် လိၣ်ဘၣ်ကျိၣ်စ့မ့ၢ်ဧါ, ကဲသိး တၢ်ရဲၣ်တၢ်ကျဲၤမ့ၢ်အိၣ်မ့ၢ်ဂ့ၤ လၢတၢ်အိၣ်ဖှိၣ် တၢ်အိၣ်ဖှိၣ်တၢ်ဖံးသကိးမၤသကိး ပှၤကဒိ ပှၤကဟဲထီထီၣ်ဝဲဒၣ်စ့မ့ၢ်ဧါ, ပှၤကလဲၤပှ့ၤအီၣ်တၢ်အီၣ်သ့ၣ် လိၣ်ဘၣ်စ့ၢ်ကီးကျိၣ်စ့မ့ၢ်ဧါ, နမ့ၢ် နကျိၣ်စ့မ့ၢ်အိၣ်ဒီး ကဲသိး နတၢ်ဖံးတၢ်မၤသ့ၣ်လဲၤထီၣ်လဲၤထီယဲလၢတၢ်အိၣ်ဖှိၣ်ပူၤ တၢ်ဖံးတၢ်မၤပူၤမ့ၢ်ဧါ, ကျိၣ်စ့မ့ၢ်တအိၣ်ဧါ နကမၤမတၤလဲၣ်မ့ၢ်ဧါ, နကမၤတၢ်မနုၤသ့ၣ် နမၤတၢ်တသ့နီတမံၤ, အဃိန့ၣ် ယဆၢနုာ်ယဲလီၤ. ဘျီဒုး တၢ်မၤအါကျိၣ်စ့အကျိၤအကျဲ ဝဲလီၤ.